ဟးကွံအီၤလူၤစၢ်ဒုး တၢ်နါတနါဒုး တၢ်ခဲဒုး တၢ်ကိၢ်ဒီးက့န့ၣ် မုၢ်ပၢၢ်လီၤဆဲးဒီး ကဲက့ၤအီၤဒံဖးဒိၣ်ဖျ့ ဆွဲဆွဲသ့န့ၣ်ဒီး ဒံတီတဘျီဒုး ဒိၣ်ဒိၣ်ဒိၣ်ဒုး ဒံစးပှၢ်လၢပျၢၤဒီးအံၤ ဝဲမၤတ့ၢ်လၢ လၢအံၤတနုာ် တီတီတီဂၤ ပဆဲးတမီၢ်န့ၣ် တနုာ်လီၤဒံးလၢအစးဝဲနီတစဲးဘၣ်, ကကဲအီၣ်က့ၤနၤနီၤ ကဘၣ်ကူကကကဘံလံ, စးဆွဲဒီးကလဲၣ်, ဆွဲအီၤဒံတစ့ တၢ်ခဲတၢ်နါ လီၤဃီတဘျီညါ, စဲဒံခဲလီၤဃီ, စဲဒ်စ့ဒီး, ခဲ, တၢ်ကိၢ် กรอบมาก ချံတံၢ်လၢ် အကိၣ် ဟါဂၤ ကယဲၢ်ဝဲကအိၣ်ဘူးလၢလံအီၤ အကပၤန့ၣ်ထံၣ်လံ, အခဲအံၤလံ, ကဲပကစၢၢ်ခိၣ်ဖိန့ၣ် မၤဝဲဆါဒံးမး ဘၣ်က့ၤကွံ, ဒံက့ၤကွံ, လူၤက့ၤဘီလူၤကစၢ်, ဝံၤတစိၢ်အံၤန့ၣ် ဘၣ်ကွံဒံး, ပကကဲအီၤစၢၤမ့ၢ်နီၤ မူထူလံ, ဆ့ကဲပဘၣ်လဲၤလီၤကွံဒီး ပဘၣ်ဃ့ဖိဃီ, ထါအီၣ်တ့ၢ်ပမၤစ့ၢ်နီၤတၢ်န့ၣ်ဧါ စခဲဒဲး မူထူလံနီၤဖံ, ပကဖီၣ် လူၤခ့ဒီနီၤ မုၢ်ဂၤခံ နစးဖီၣ်က့ၤလူၤခ့ဒီယၤ, ဖီၣ်ဒီးတၢ်လီၤ, ဖီၣ်ဒီး တၢ်ဒူၣ်မူလဲၣ်န့ၣ်, ပကဖီၣ်ထီၣ်နၤခဲကနံၣ် ပအဲၣ်လီၤ, ပအဲၣ်လီၤ လူၤခ့ဒီ လူၤခ့ဒီ, ပဖီၣ်ဒီး အံၤတခါကီအံၤ, အဖျိက့နီၤ, ဖျိ, အဖျိဒီးအဒီ, အဖျိဒီးအဒီနီၤအံၤ, မုၢ်ဂၤခံနၤ ဖီၣ်မ့ၢ်နီၤ မုၢ်ဂၤခံဖီၣ်မ့ၢ်အီၤယၤ, မုၢ်ဂီၤပစးပနီၣ်အဲၣ်ဆီၣ်, ဘုဟုစါန့ၣ်, ကၠိမိၣ်န့ၣ် စးပနီၣ်ဝဲန့ၣ် ပဘၣ်ဖီၣ်က့ၤမ့ၢ် တၢ်ဒ်န့ၣ် ပသးဘိၣ်မ့ၢ်အခရၣ်ဖိခီတဲဝဲ အိ သးမိၢ်ဟဲဆီၣ်မ့ၢ်အိၣ် အီၤ, တဲဝဲလၢဒ်န့ၣ်, တဲဝဲသးပနီၣ်, န့ၣ်ခဲခဲန့ၣ် ပဘၣ်ဖီၣ်စၢၤလၢစီၤမ့ၢ်နီၤ ဒီပုၢ်ဝဲၢ်, ပဖီၣ်မ့ၢ်ဝံၤန့ၣ် ပကဟဲဖီၣ်တၢ်, ဖီၣ်လူၤခ့ဒီ, ဖီၣ်လူၤခ့ဒီနီၤ လၢတခါတၢ်ဂ့ၤဂ့ၤဒုးခါတၢ် ပတဖီၣ်ဒံး စမ့ၢ်ဂ့ၤဖးလံတခဲ ကၠိမိၣ်နဆဲးလီၤဒုးတၢ်လီၤ, ဆဲးလီၤလူၤခ့ပျိ, လူၤခ့ပျိ, လူၤခ့ပျိ, မ့ၢ်ဘၣ်ဆၣ်, ဒၣ်ဂုၢ်စၢ်, ဖါတံၢ်ဂၤဆဲးလီၤထီညါ, ဆဲးလီၤထီညါဖီၣ်ဒီးလူၤခ့ဒီ, လူၤခ့ဘီဘၣ် လူၤခ့ပျိ, လူၤခ့ပျိနီၤ, ကၠိမိၣ်စၢ်လီၤဝဲလံ, ပကဖီၣ်ဒီးလူၤခ့ဒီနီၤအံၤ, Oh, amazing, amazing, နတီတၢ်စပၢနၤ, ဃ့ထီၣ်ဒ့, ကအိၣ်ဘၣ်တၢ်ဂ့ၤတၢ်ဘျဲ, ဒီပုၢ်ဝဲၢ် ပကလဲၤ, ပကတီၢ်ဒီးဆကျၢလၢ်ခဲနီၤ လဲၤဆှၢဃုာ်မးဝဲဂ့ၢ်အိၣ် ဖံးဟါလၢ်, လီၤအီၣ်ညါ, ဒ်ဆၢမၤတၢ်လီၤ, ဃၣ်ဒ် နကွၢ်လၢနတၢ်ခါန့ၣ်လီၤ, ကွၢ်လၢ ဝၤဘ့ၣ်, ကွၢ်လၢဝၤဘ့ၣ်, နကဘၣ်ညီလၢပျၢၤနီၤ, လၢပျၢၤ ဃၣ်ဒ်, ဒ်သိးလၢပျၢၤနီၤ ကွၢ်ဝဲလၢဝၤ, ဝၤနီၤ ပဝၤဘ့ၣ်, ဝၤတၢ်လဲၣ်, ဝၤဘ့ၣ်, ဝၤဘ့ၣ်, ကွၢ်ခါခါခါ, မ့ၢ်တိၢ်က့ၤဝဲမုၢ်ဆၣ်တဂၤလဲၣ်, တနံၤညါန့ၣ်, တိၢ်စကီ, တိၢ်စကီ, လၢ, စကျၢဂ့ၤ, စကျၢဂ့ၤ, အဃိနီၤ, လၢတၢ်ဒ်ညါဒုး န့ၣ်အီၣ်ဝဲထံၣ်တၢ်ဂံၢ်တၢ်ဘဲလီၤ, ပဃိလီၤမုၢ်ဆၣ်ဂီၢ်နီၤ နတ့ၢ်လီၤမုၢ်ဆၣ်တခါလံဂၤနီၤ, စကျၢ, ဃိ, နဘၣ်ဃိက့ၤနီၤ ဆီဒၣ်ကနမူနီၤ, တခါဒုး, န့ၣ်အီၣ်ဝဲထံၣ်တၢ်ဂံၢ်တၢ်ဘဲ ဃဲၣ်ဘ့ၣ်ဃဲၣ်လီၤပျံၤ ဃဲၣ်ဒိၣ်ဒိၣ်ဒုး, လါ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  ယီၤ အကီကဲလီၤလီၤမ့ၢ်ဂၤန့ၣ်, ကီကဲန့ၣ် ပှၤန့ၣ်, ထီၣ်ညီအုးနီၤ, တဲလီၤထီၣ်ညီအုး, အဲၣ်လီၤစကီ, စကီ, အဲၣ်ဝဲဝံၤမၤစးဒံးလီၤအံၤ, မၤဒီးဝဲတၢ်ထံၣ် အိၣ်ဒီးဝဲလၢဟံၣ်နီၤ, အိၣ်လၢဟံၣ်လဲၣ် အိၣ်လၢပှၢ်ပူၤခဲလၢာ်နီၤ, လၢပှၢ်ပူၤပကဟဲအီၣ်နီၤ, လၢတနံၤညါန့ၣ်, စကီအံၤ နမူနမူ, တဲလီၤဒီး စကီ, စကီန့ၣ် ကွၢ်လီၤလီၤလၢနီၢ်တိၤလီၤစဲးဒီး ခါခါခါ, လါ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 , အီၣ်ညါ, ခူၣ်ဘ့ၣ်လၢကဟဲတိၢ်လၢမဟါန့ၣ် အခိၣ်ချ့န့ၣ် ဃါနာ်က့ၤ ဃါအၢၣ်လၢန့ၣ် နအပူၤန့ၣ်ကဆှီဒီး, အပူၤ ဟးကွၢ်လီၤထံအချၢတဂၤ ပှၤညီဘၣ်တဂၤဂၤန့ၣ် တဂ့ၤတဃိန့ၣ် အပူၤကဆှီဒီးစီၤတိၢ် ဆိတိၢ်ကျ့အီၤအံၤ ဆိတိၢ်လၢဆှံပူၤနီၤ, ဒ်စီၤပှၤန့ၣ် နကွၢ်နာ်က့ၤလၢပဃၢၤချ့န့ၣ် ဃးအၢလၢနာ်က့ၤန့ၣ် အလဲၤ တဲတဘူၣ်လၢၤဘၣ်အံၤ လါကွံာ်ကွံာ်, ပၢ်ကဟဲအဲၣ်က့ၤပှၤနီၤ, ကဃိ နွဲစ့ ကိးပူၤပှၤဖဲလၢ လီၤအီၣ်ညါ, အိၣ် ကွၢ်ကွၢ်, နတဒဲးဃံတဒဲးနဂ့ၤလီၤ, ဘၣ်ကုာ်အံၤလီၤဒုးစး ကုာ်ဂၤဘံၣ်ကြၢးဝဲနီၤ နမ့ၢ်ဘၣ်ဘုအီၤနီၤ, ပဘၣ်ဘုအီၤနီၤ ဒီပုၢ်ဝဲၢ်, ပကဘုအီၤကီးခီ, အံၤ ပကမၤမ့ၢ် တမ့ၢ်, မ့ၢ်, နွဲစ့, နွဲစ့ ပဘုနွဲစ့နီၤ, လါလါလါ, လီၤအီၣ်ညါ, နွဲစ့, ခါကွၢ်ဖဲလၢဒံးတမံၤဒံးဝဲခါ စပၢ်, မ့ၢ်ကၠီက့ၤ, က့ၤတွဲလီၤ, ဆ့ၣ်နီၤခီၣ်နွဲစ့ ခီပာ်ဖီၣ်တၢ်မံကီၢ်မံကီၢ်စးနီၤ, ဖဲခီအခါန့ၣ်အီၣ်ဒီးဒီး မ့ၢ်ဘျီ, မ့ၢ်ဘျီ, ယၤ, ဘၣ်, အခါန့ၣ်ပကီၢ် รองท้อง ခီနီၤ, ပဃ့ပကီၢ်မ့ၢ် လါ, พร้อมလံ ပကီၢ်မ့ၢ်လီၤနီၤ, အံၤမုၢ်ဆၣ်တိၢ်ဘဲရၣ်, အံၤမုၢ်ဆၣ်တိၢ်စကီစကျၢဂံၢ်နီၤ, အံၤခါန့ၣ်န့ၣ်ဒီး က့ၤဒီးဖီ, အံၤခါန့ၣ် ထိၣ်ဖီနီၤ, ကဲအီၣ်စကီနီၤ ဒီပုၢ်ဝဲၢ်, ကွံာ်ကီၢ်က့ၤနီၤ, အမ့ၢ်, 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 ဒ်အဃးနီၤ, ဒ်အဃးစီၤလၢပျၢၤန့ၣ်နီၤ, ပကွၢ်, ကွၢ်ဖး, ယကမၤနၤနီၤလၢထိၣ်ခါန့ၣ်, အမ့ၢ်, အဘဲဘဲ, အဘဲဘဲ, ပညီအီၣ်ဝဲ စကီခါရိၣ်န့ၣ်, စကီခါပှဲၤထါ, ဒဲ, ပှၤန့ၣ် တထံၣ်ဆံဖိဒဲး, စခါဒီန့ၣ် မ့ၢ်မ့ၢ်ဒီး နထံၣ်ဆံမီၢ်ထံၣ်သ့လီၤခလါန့ၣ်ခုထီၣ်, ထံၣ်ဆံမီၢ်ထံၣ်သ့လီၤခလါ, ထံၣ်သ့လီၤ, ထံၣ်သ့လီၤ, နီၢ်ထဲကွံာ်, လၢက့ၤတဘၣ်လၢ, ပဒံးအကါဘၣ်, ပတတ့ၢ်လီၤဒ်ဆၣ်ဆံးခီတံၢ်လၢ, အဘၣ်ဆၣ်ဆံးအဝဲတ မၤခံမးတကံလဲၣ်, ကွၢ်လၢဖိမး, နမ့ၢ်စးတိၢ်လၢ ဒီလိၣ်တဘ့ၣ် န့ၣ်တၢ်ပီးတၢ်လီတမ့ၢ်အံၤ ခံဘ့ၣ်န့ၣ် ဆိန့ၣ် ဟဲဒီးခီၣ်တဆိန့ၣ် ဟဲဒီးခီၣ်တဆိဧါ, ဆိသးနတဲလိၣ်တဘ့ၣ် လိၣ်တဘ့ၣ်, နသးကိးလၢလိၣ်လဲၣ်လဲၣ်ဒီး ဒီးပကွၢ်လၢနတၢ်ပီးတၢ်လီတၢ်အံၤ လိၣ်ဝဲလီၤစဃၣ်ဖိဒီး လီၤစဃၣ်ဖိတဟဲတုၤထီၣ် လီၤစဃၣ်တဟဲကလီၤဒီးစ့မး နမူတဟီၣ်ဘၣ် ကစၢ်တဲလီၤစၢ်ဆၢဧါ, ဃးတံၢ်လၢစၢ်ဆၢနီၤ, cucumber, cucumber, န့ၣ်, အိၣ်, ဘၣ်တဘၣ်တသ့ၣ်ညါဒီး တကဲကီၤလါဘၣ်, အမ့ၢ်ပျီ, လီၤစ့ၢ်ယၤဒီပုၢ်ဝဲၢ်, ကီၢ်တမဲ, အမဲ ဘၣ်စံန့ၣ်, ဖးဒိၣ်န့ၣ်, တဲလၢကဘၣ်ကမိၣ်, ကွၢ်, ကမိၣ်ဘၣ်, ကမိၣ်, มีแล้ว มีอีกแล้ว ဝံၤမတၤ, မၤလၢဒ်ပှၤ, လၢတၢ်လီတၢ်ခါန့ၣ်မၤလီၤတခါန့ၣ် တဲဘၣ်လံန့ၣ် ခါန့ၣ်တဲလၢဒ်စၢ်ဆၢန့ၣ် အဝဲဒ်, အဒိလၢကစၢ်ဂီၤ, အဂၤအံၤ, ပအိၣ်ဘူးဒီး ဒိသ့ၣ်ပှၤဒီးကစၢ်ဒီး, ဘၣ်လီၤဘၣ်တီၤ, ပဂီၤတီက့ၤဂၤအံၤဒီး, တဲဒၣ်မုၢ်အီၤဒ်စၢ်မၤဆါမဲာ်စၢ် တဲန့ၣ်မၤဆါမဲာ်ပှ့ၤဒ်န့ၣ် နပှ့ၤန့ၣ်ပှၤန့ၣ်, နကွၢ်ဟးဖျဲးန့ၣ်ပှၤ တဲဘၣ်, ချုးန့ၣ်တၢ်ကူၣ်ဘၣ်ကူၣ်သ့ဘၣ်, ချုးန့ၣ်တၢ်ဆါမဲာ်, ဆါမဲာ်ဒ် အဝံတၢ်ဒိးလၢ မ့ၢ်က့ၤလၢဒၢခါဘၣ်အိၣ်ကစီၤဒီးမး, ဘၣ်ငါကဘၣ်အိၣ်ဖဲဒၣ်ဘၣ်, ဒ်အခါကဲတၢ်ဂ့ၤတၢ်ဂ့ၤဒီး ပညီတီၢ်လၢဝဲနီၤဂၤလၢဝဲ, ဝံၤ, အီၣ်လၢကူပူၤန့ၣ်ဒီး ဘၣ်ယၤကဒါ, အီၣ်မ့ၢ်ဝံၤအီၣ်ဒီးန့ၣ်စ့ၢ်, ကမူကမူ, อร่อย အီၣ်ထံချါ ဘၣ်အီၣ်ကါဖဲ တၢ်အီၣ်ကါဖဲနီၤဂၤ, อร่อย ဝံၤ, ကိကိ, ဆၢ, ကမူ, အီၣ်ဘၣ်, မၤဒ်လဲၣ်, ကိကိ, အံၤ, ပတဲလီၤပကတီၤထီၣ်ကီးလီၤအံၤန့ၣ်ဒုး, ဃုန့ၣ်, အံၤန့ၣ်တလၢာ်ဒံးဘၣ်အံၤ, အိၣ်ဒံး, တဲဒုးကွၢ်နီၤလၢပၢ်အံၤ, ထံလူစၢ်ပဖးဖှိၣ်ကီးနီၤအံၤန့ၣ် ဘၣ်တီၤထီၣ်က့ၤဒီးလၢ, ဖဲလဲၣ်, လၢတၢ်လူၤခိၣ်န့ၣ်, ဒ်လူစၢ်ဒ်ဖိ, ဆံးဖိဒဲစကီး, လူစကီးဒၣ်တၢ်ဘၣ်က့ၤ, ဟဲဒိးက့ၤမုၢ်ဂၤပၢ်တံၢ်လၢအိၣ်လၢဟံၣ်ဂၤန့ၣ်နီၤအံၤ, နဲၣ်ခါလၢခူခါန့ၣ်, ခု, ခါန့ၣ်စဖါတံၢ် ကတီၤလီၤက့ၤဒီးဝဲလၢလိၣ်ခိၣ်လီၤအံၤ, ဘၣ်တီၤလီၤက့ၤလၢလိၣ်ဖးဒိၣ်အခိၣ်ခွါအံၤနီၤ, ဖီဘီဖီဂီၢ်, လၢဂ့ၤတဂ့ၤဒုး, လၢဃုကျါပူၤ, ကဲကဲ, ဆှီလီၤက့ၤဖီနီၤ, လၢပစိၤဘၣ်ယွၤအပူၤ, ဂ့ၤဂ့ၤဒုး, ကီလီၤကွၢ်မၤလိ, ဒီးစနၢ်ဘၢၣ် တခါန့ၣ် ဖီၣ်က့ၤဘုးနီၤ, ဖီၣ်က့ၤဘုး, ဖီၣ်ဒ်သိးဘုးန့ၣ်လီၤနီၤ. မ့ၢ်တၢ်ထီၣ်လီၤတကီလီၤလံ, လၢ ဖီၣ်က့ၤဘၢၣ်, ဘၢၣ်လၢပှၤဖီၣ်ဝံၤလံနီၤ, ဖးစိးလၢစးဒီး အလၤကျဲ, ဆိကမိၣ်ဒီး ပှၤမုၢ်ဖးဂီၤန့ၣ် အတၢ်ကွၢ်က့ၤဒီးလၢဆ့နီၤ, တၢ်ခဲန့ၣ် ဆိကမိၣ်အဘၢၣ်နီၤ ဒီပုၢ်ဝဲၢ် လၢတၢ်န့ၣ်ဖးရၤကၠီအံၤ ဘၢၣ်ဂ့ၤဘၢၣ်ဖးထီ, ပဘၣ်က့ၤ မၤဂ့ၤမၤကွၢ်က့ၤဒီးက့နီၤအံၤ, က့ၤ ဂ့ၤဂ့ၤ, အဝဲ ထီဘိဖီဘိ ဂ့ၤဒၣ်, ပကဲခူၣ်အီၤစကျၢဂ့ၤနီၤ, ယအိၣ်ဒံးရၣ်ကျါနီၤ လၢပတဲန့ၢ်ခူၣ်ဒံးမ့ၢ်ကျါန့ၣ် တဲဝဲပဘၣ်ခူၣ်တုၤလၢအလၣ်ခဲ 70 ဒၣ်ဝံၤအဂံၢ်ကအိၣ်ရၣ်မး, မ့ၢ်ဘၣ်, အဂံၢ်ကအိၣ်ရၣ်ဝံၤန့ၣ်ဘျီန့ၣ်န့ၣ်ဒီး ပဘၣ်ဟဲခူၣ်န့ၢ်က့ၤအချံန့ၣ်မး, ဒ်သိးလၢပကစူၢ်ဒီးလၢခီနံၣ်ဟဲခီနံၣ်က့စ့နီၤ ခဲခဲန့ၣ် အတဘၣ်ဒံးအဆၢကတီၢ် မ့ၢ်ကခါန့ၣ် ပကခူၣ်အီၤလီၤလီၤနီၤ, မ့ၢ်ကျါန့ၣ် ကခူၣ်ဖးန့ၢ်က့ၤအချံန့ၣ်နီၤ ဟဲခူၣ်ဒီးတုၤလၢဟဲခီဒီး တလး တလးခံလးဒီးနီၤ, พฤษภา มีนา စဘျုးလၢ်ဒံးဒီးန့ၣ်ဘၣ်, တနံၤညါပကခူၣ်အီၤတၢ်ခဲအဂံၢ်ဒီး One, two, three. လၢန့ၣ်ဖီ တချီၣ်ကီးကီးကီး, ကနးနတဂၤ ဒူ တိၢ်မုၢ်ဆၣ်စကျၢဂံၢ်န့ၣ်ဒီး ဝံၤဝံၤန့ၣ် အီၣ်ဝံၤ အီၣ်မ့ၤလၢရၤဒီးန့ၣ် မ့ၢ်အီၣ် မ့ၢ်အီၣ်ဘၣ်တိၢ်စကျၢဂံၢ်လံ. ကဲ ကဲ မ့ၢ်ကျါန့ၣ်ဖးကီးဟဲခူၣ်က့ၤလၢဟဲခီနီၤ, ခဲန့ၣ်ပက့ၤထီၣ်ကွံာ်က့ၤတၢ်နီၤ, ပကထါ ဖီလၢဃုကျါ ပက့ၤထီၣ်လံနီၤ, က့ၤညီနၤလၢပြၢ, တဖံ ဘၣ်က့ၤထီၣ်ဒံး ဖးထီၣ်ဒီးဒီပုၢ်ဝဲၢ်, ဘၣ်ကွံာ်ဝဲဒၣ်ဆၢယီၤအံၤ, สุดๆ จ้า တီထီၣ်က့ၤတၢ်လံ, ပှဲၤလိာ်တဆိခံဆိ, က့ၤဒီးကါလံဆိ, တီတၢ်ပှဲၤထါအံၤ, ဒီးန့ၣ်ဆိဒီးတဆိ, ဟဲခံဒူၣ်အံၤ, တီတလၢာ်ဒီးဘၣ်တၢ်ခဲန့ၣ် တၢ်ဘျုးဘျုး စဲးဒီးတၢ်ပာ်မူတၢ်ချံဖးအံၤလၢ တၢ်ချံချံ ကဲတၢ်ချံ ဝါ OK တၢ်တနံၤညါန့ၣ် ပဟး လဲၤဃုအီၣ်က့ၤတၢ်အံၤနီၤ က့ၤလံ မ်ကစၢ်ယွၤကဆိၣ်ဂ့ၤနၤကိးဂၤနီၤ နကွၢ်ဒီပှၤနီၤ တနံၤညါန့ၣ် မုၢ်ဒိၣ်မးလီၤနီၤ န့ၣ်အီၣ်ဘၣ်တၢ်ဘျဲၣ်အီၣ်ကနၤကျါ အံၤနီၤန့ၣ်က့ၤ လၢတၢ်စူၤမုၢ်စးမုၢ်လီၤနီၤ ဒီးဒီပုၢ်ဝဲၢ် စံးဘျုးက့ၤနၤတလၢာ်နီၤ နကွၢ်ဒီးယ clip video ခဲအံၤနီၤ ဒီးတၢ်ဘၣ်စးပနီၣ်ဟဲဂံၢ်ဟဲဘါယၤလၢန like, share, subscribe နီၤ ဒီးမ်ကစၢ်ယွၤကဆိၣ်ဂ့ၤနၤကိးဂၤဒဲး တၢ်ဘျုး ယၤဆၢဂ့ၤနီၤ bye bye.